พฤกษาป่าดงมากมาย รักษาไว้ป่าสนหินดอยลำธาร มีพระธาตุคู่บ้านวัดจันทร์ เป็นที่กราบไหว้บูชา ของชาวปากาเกยอ สืบทอดกันนานมาเป็นเทือกเขาเหล่ากอ ปู่ย่าแม่พ่อ สู่ลูกสู่หลานเรื่อยมา บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีย์ถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกีย์ บ้านดอยป่าสน ถิ่นคนปากยอ มีพระธาตุล้ำค่า เลิศล้ำวัฒนธรรม พิทักษ์สิ่งแวดล้อม หมู่เจกีย์ถิ่นคนดี คำขวัญนี้มีมายังจำได้ แดนสนงามที่ได้กล่าวมา มีคนอาศัยพึ่งพา บุญญาป่าเขาบ้านใคร เป็นสุขร่มเย็น ผู้คนต่างมีน้ำใจ โลกสดใส ถิ่นดอยหมู่เจกีย์ สุริโยทัยไขแสงบอกแจ้งแล้ว เสียงวิหคร้องเจี้ยวแจ้วแสวงหา ซึ่งอาหารทะยานไปในนภา หมู่ปักษายังขยันหมั่นหากิน ท่านที่รักจะนอนซบอยู่ใยเล่า ตื่นแต่เช้าเพื่อเกลาจิตเป็นนิจศิลป์ แสวงธรรมพระสัมมาเป็นอาจีน ชำระล้างซึ่งมลทินออกจากใจ ขอนอบน้อมแด่พระรัตนตรัย ขอถวายความเคารพ พระเถรานุเถระ ครูบาอาจารย์เจ้า ทุกรูปทุกองค์ เจริญพร คณะศรัทธาสาธุชนคนดีตังหลาย ตี้ฟังธรรมะ ฟังวิทยุทุกคลื่นทุกสถานี เช้าวันนี้วันเสาร์ตี้ 24 เดือนสิงหาคม พุทธศักราช 2562 เวลา 5 นาฬิกาถึง 6 นาฬิกา 5 โมงถึง 6 โมง ทุกวันเสาร์ ได้รับความเมตตาอนุเคราะห์ ในการปันเวลาของท่านอาจารย์ พระครูอภิวัฒนวิกรม ท่านอาจารย์บรรยง วัดปากตังเจริญ ในการออกอากาศ ในรายการเสียงธรรมจากวัดจันทร์ ออกอากาศ ณ วัดจันทร์ ตำบลบ้านจันทร์ อำเภอกัลยาณิวัฒนา จังหวัดเชียงใหม่ ตลอดถึงครูบา คำสอนในทางพระพุทธศาสนา ในภาคภาษาปกญ หนึ่งเดียวในรายการนะ คลื่นสีขาว ที่เป็นภาคภาษาปกญ ณ ปัจจุบันนี้นะ เพราะฉะนั้นก็เนื่องจากเวลา อาทิตย์หนึ่งก็มีแค่ชั่วโมงเดียวเนาะ ก็จะขอเข้าสู่รายการธรรมะภาคภาษาปกญ เป็นลำดับต่อไปเนาะ ဒၢးစဲး မိၢ်စဲး ကွဲးစဲး ကၠီၣ်စဲး တၢ်စီတၢ်ဆှံဘၣ်ဃး တၢ်စိတၢ်ကမီၤ ဟ့ၣ်တုၤလၢစံာ်ဖိဃီဖိ စီၣ်ဆှံဝဲဒၣ်လၢတၢ်လီၢ်တၢ်ကျဲ လၢဃိာ်ခီၣ်ထံး မုၢ်စ့ၣ်ခံ ဝ့ၢ်ကံၢ်မဲ ဆၢတၢ်အိၣ်မုာ်တၢ်အိၣ်ခုၣ် တၢ်ဘၣ်မုာ်သးဖှံ တၢ်အိၣ်ဆူၣ်အိၣ်ချ့တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထး လၢအဘူးအဆံး ကိးလၢဂၤ ကိးလၢတီၤ အိၣ်တတီၤဂ့ၤတတီၤဂ့ၤနီၤ အိၣ်လၢလာ် အိၣ်လၢထး အိၣ်လၢမုၢ်နုာ် အိၣ်လၢမုၢ်ထီၣ် တတီၤဂ့ၤဒီးတတီၤဂ့ၤ တၢ်စီတၢ်ဆှံ လၢတၢ်ဆၢကတီၢ်မုၢ်ဂီၤခီတၢ်တဂီၤညါအံၤ မုၢ်ဆါတနံၤညါအံၤ ဟဲတိၢ်နီၣ်လီၤစးဒီးလံ လၢမုၢ်နံၤမုၢ်သီ 24 လါခူ လီၤဝဲဒၣ် 9 သီ လါခူလီၤဝဲဒၣ် 9 သီ နံၣ် 2062 တၢ်ဆၢကတီၢ် ယဲၢ်နၣ်ရံၣ် တုၤလၢ 6 နၣ်ရံၣ် လၢမုၢ်ဃုနံၤ ကိးလၢမုၢ် ကိးလၢနွံ တိၢ်နီၣ်လီၤစး နဂၤဒီးဟဲထၢၣ်ဘၣ်ဟဲထၢၣ်ထီၣ်တ့ၢ်အီၤ ဟဲထၢၣ်ထီၣ်စ့လံ ဟဲထၢၣ်တဲ ဟဲထၢၣ် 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 ဟဲထၢၣ်ဂီၤအိၣ်ဘၣ်တၢ်ဒီလၢအကၠီ ဟဲထၢၣ်မုၢ်ထီၣ်ဘၣ်တၢ်ဒီလၢအခီၣ်ထံး ဟဲထၢၣ်ဂီၤန့ၣ်ကဲခိၣ်ကဲနၢ် ဟဲထၢၣ်မုၢ်ထီၣ်ကဲပကုၢ်ပပျဲၢ် ဟဲထၢၣ်ဂီၤချုးဘၣ်တၢ်ခံ ဟဲထၢၣ်မုၢ်ထီၣ်တချုးဘၣ်တၢ်ခံဘၣ်နီၤ ဒီးတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ တၢ်စံၣ်ကီးတၢ်စံၣ်ညါနၢ်ပၢၢ်ခီဖျိဒိၣ်ဒိၣ်ဆံးဆံး လၢတၢ်ဆၢကတီၢ်စှၤကငီၢ်လၢပတိၢ်နီၣ်လီၤစး လၢတၢ်ဆၢကတီၢ်လၢတၢ်စီတၢ်ဆှံလီၤ တတီၤညါ စံးဘျုးစံးဖှိၣ်ဘၣ်ခူဘၣ်အကၠၣ် အလီၤဆီဝဲဒၣ်လၢ ကၠၣ်ဖးခူ အភិวัฒนวิกรม နီၤ အဝဲဒၣ် အတၢ်ဘၣ်ယိၣ် အဝဲဒၣ် ကဲတၢ်ခီၣ်ထံးလၢအံးဆဲကွၢ်ထွဲ ဘၣ်ဃးလၢတၢ်စီတၢ်ဆှံ လၢတၢ်လီၢ်တၢ်ကျဲလၢဒီးလီၢ် အဃိဒီးခူဘၣ်အကၠၣ်ဂ့ၤဂ့ၤ เจ้าหน้าที่ ဂ့ၤဂ့ၤနီၤ လၢအိၣ်လၢ สถานี တတီၤဂ့ၤတတီၤဂ့ၤ လၢ เชียงราย ဂ့ၤဂ့ၤ လၢ ลำพูน ဂ့ၤဂ့ၤ ကံၢ်မဲပူၤ လၢ อำเภอ နီၤ လၢမုၢ်စ့ၣ်ပူၤဂ့ၤဂ့ၤ လၢတၢ်စီတၢ်ဆှံ ဟံးန့ၢ်ထုးန့ၢ်ဖီၣ်န့ၢ်ဝဲဒၣ် တတီၤဂ့ၤတတီၤဂ့ၤ ကိးလၢတီၤနီၤ ဒီးတၢ်ဆၢကတီၢ်လၢတၢ်တ တီၢ်ခဲန့ၣ် တၢ်ကၠိခါ, တၢ်ကၠိခါ လၢမဟါဃၣ်ဒီး မိၢ်ခိၣ်တကၠိ မိၢ်ခိၣ်တလီၤထံတိၣ်နိတိၣ်, ဟဲလီၤတုၤလၢတီၢ်ခဲဒီး ထံတရါဒီးနီၢ်ကဆီဒီး, ထံပျၢ်တၢ်လၢန့ၣ်, ထံကွါတၢ်လၢန့ၣ်, မိၢ်ခိၣ်ကၠိဂီၤဘံၣ်အမဲာ်ကွံ လဲၤတၢ်တစ့ က့ၤတၢ်တစ့လၢဘၣ်ဒီးန့ၣ်, အန့ၣ်န့ၣ် တၢ်ဆၢကတီၢ်တုၤလၢတၢ်ကၠိခါဒီးကၠိဒၣ်ဝဲ, မ့ၢ်လၢမဟါဃၣ်ဘၣ်လၢတတုၤဒံးတၢ်ဆၢကတီၢ်ဒံးဘၣ်အလီၢ်လီၤ. မ်ယၤဒီးတၢ် ဒ်လဲၣ်ကလဲၣ်ဒီး တၢ်ဟးဆူအသးနီၤ, တၢ်ဟးဆူအသး, တၢ်ကိးမံၤကိးကၢ်န့ၣ် ဒ်သိးလၢ အဂၤကစၢ်တိၤကစၢ်စီၤတဲပာ်လီၤ တၢ်ကိးမံၤကိးကၢ်န့ၣ် ကဘၣ်အိၣ်ဝဲဒၣ်ဒီးတၢ်မီၣ်ဘၣ် တၢ်ထါဘၣ် တၢ်ကြၢးဘၣ် တၢ်တၢ်ဘၣ်က့နီၤ. တၢ်တမံၤဂ့ၤကၢ်ဂ့ၤ မ့ၢ်လၢအပူၤဂ့ၤကွၢ်ဂ့ၤဒီးတဂ့ၤနီၤ, မိၢ်ခိၣ်တကၠိဘၣ်ဒီးတဂ့ၤ, တၢ်ကိးနီၢ်ဆီဒီးတဂ့ၤ, မိၢ်ခိၣ်ကၠိကၠိပူၤဂ့ၤကွၢ်ဂ့ၤနီၢ်ကဆီဒီးတဂ့ၤ, တဂ့ၤနီတစဲးဘၣ် တၢ်မံၤဂ့ၤကၢ်ဂ့ၤလၢ အပူၤဂ့ၤကွၢ်ဂ့ၤန့ၣ်, ဟ့ၣ်လၢအိၣ်ဒီးတၢ်မီၣ်ဘၣ် တၢ်ထါဘၣ် ကြၢးဘၣ်တၢ်ဘၣ်ကိးလၢမံၤကိးလၢကၢ်နီၤ. ဒီးတၢ်တလါညါအံၤန့ၣ် အကဲလါခူဒီးန့ၣ် လါခူန့ၣ် အကဲတၢ်ဂ့ၢ်တၢ်ဂ့ၢ်ဒီးတမံၤဒီးလၢ ပှၤကူပှၤကညီန့ၣ် အါတီၤလၢ အကံၣ်စုနီၤ, ကံၣ်စုလါခူန့ၣ်အိၣ်တဘျီမး, ဃီဒီးလၢ ဒီးညီဒီး လၢဒီး ပမၤလၢစံဟးန့ၣ် ခီဒီးတဘျီဒီး မ့ၢ်ယတၢ်ကွၢ်ညါန့ၣ်ဒီး ကွၢ်လၢကၣ်ဖးစးဒံး ဘၣ်နီၢ်ကံၣ်စုတခီ ဘၣ်နီၢ်တအီစ့ဘၣ် အိၣ်က့ၤ, မ့ၢ်ယဒီးအီဒီးအီလၢတၢ်ဂ့ၢ်တၢ်ဂ့ၢ်ကတဲတဘၣ်နီတမံၤနီၤ, တမ့ၢ်လၢပကအီလၢလၢမုၢ်ဆူၣ်မုၢ်ဆါ အီလၢဆလီၤဆလီၤတၢ်နီတမံၤဒီး အအီလၢလၢ အကဲတၢ်ဂ့ၢ်တၢ်ဂ့ၢ်တၢ်ဂ့ၢ်တၢ်ကျိၤ ပှၤအါတီၤလၢကံၣ်စုတခီလံ, အါတီၤဒီး ကံၣ်စုတခီဒံးဘၣ်, အဝဲန့ၣ် လဲၤဟးလဲၤ ကွၢ်ဒီး လဲၤရိၣ်ဘၣ်ဃးလၢတၢ်ကံၣ်စုလၢပုၢ်ဝဲၢ်, ပုၢ်ဝဲၢ်လၢအအိၣ်လၢ လၢကီၢ်ပယီၤပာ်ကီၢ် လၢကီၢ်စူလ့ၤ, ကီၢ်လၢပှၤကညီကီၢ် ပှၤကညီအရၣ် မ့ၢ်ကဝဲဒၣ်ဟဲမၤဒၣ်လၢ ဟဲမၤတၢ်လၢကီၢ်ကၠီၣ်တဲၣ်န့ၣ် တမ့ၢ်တၢ်ကၢကၢဘၣ်, မ့ၢ်ကဟးလီၤခီနံၤတနံၤခံနံၤန့ၣ် အဝဲမၤဝဲဒၣ်က့ၤနီၤ လၢ မုၢ်ခီတီၣ်န့ၣ် လၢကူၣ်ဘၣ်ခီတီၣ်အစံာ်န့ၣ် လၢအဝဲမၤဝဲဒၣ် လၢကွၢ်ဒီး မ့ၢ်ထံၣ်ဘၣ်လၢပှၤကညီအိၣ်ဖှိၣ်စ့ၢ်န့ၣ် ပကွၢ်ဒီးမုၢ်ဆူၣ်မုၢ်ဆါ ပှၤကညီအိၣ်ဖှိၣ်လၢမၤတၢ်ဂ့ၢ်တၢ်ဂ့ၢ်လၢထုးထီၣ်ဖျါထီၣ် တၢ်ဂ့ၢ်တၢ်ဂ့ၢ်လၢအကဲပှၤကညီတၢ်တဲတဲန့ၣ်နီၤ ပှၤကညီတၢ်တဲတဲန့ၣ် ဒီးကွၢ်ဒီး အကဲတၢ်မုၢ်လၢ လၢဆူၣ်လၢဆါန့ၣ် မုၢ်ဆူၣ်မုၢ်ဆါ ပှဲၤဆူၣ်ပှဲၤဆါ လၢပထံၣ်ပှၤကူပှၤကညီ အမၤတၢ်ဂ့ၢ်တၢ်ဂ့ၢ် ကံၣ်စုတခီ ထုးထီၣ်ဝဲဒၣ် ကဲတၢ်ဃူတၢ်ဖိး အဝဲန့ၣ်ဟဲ လၢအဝဲန့ၣ်မုၢ်နံၤမုၢ်သီ 18 ဂၤနီၤ 18 လၢ ဟဲမၤဝဲဒၣ်ဖဲကံၢ်မဲပူၤတတီၤ ဒီးကူၣ်ဘၣ်ခီတီၣ်န့ၣ် ဟဲမၤထီၣ် ဃိာ်ဟဲမၤထီၣ် ဝၣ်ဖးဒိၣ်ဖဲန့ၣ် တဖျၢၣ်လၢဖဲကံၢ်မဲဘၣ်နီၤနီၤ တသ့ၣ်ညါ ပဝဲဒၣ်ပတသ့ၣ်ညါဒ်က့ဘၣ် အိၣ်သ့ၣ်ညါလၢစီ လၢဟဲမၤဝဲဖဲ မဲၢ်ဝါန့ၣ် တၢ်ဘိၣ်ထူၣ်ပံၣ် အဖဲမဲၢ်ဝါ ဝ့ၢ်ကံၢ်မဲ ဖဲအကိးဝဲဒၣ်လၢ ဝတ်ၣ် အူတရဖၣ် အူဒွၣ်ဖၣ် တဲတဲန့ၣ် အူဒွၣ်ဖၣ် အဝဲကဲ အဒံၣ်စီၤစီၤတဂၤက့ အဝဲ အိၣ်လၢကံၢ်မဲဝဲနီၤ လီၤ လဲၤ လၢအမစါစးထါ ဘၣ်ဃးလၢကူၣ်ဘၣ်ခီတီၣ် အဝဲဒၣ်လၢမၢဝဲဒၣ် တၢ်လီၢ်တၢ်ကျဲအိၣ်ဖဲ မဲၢ်ဝါန့ၣ်တတီၤ ဒီး တၢ်လူၢ်ခိၣ်န့ၣ်ဒီး မၤထီၣ်ဃိာ်မၤထီၣ်ဝၣ် တုၤဃိာ်ဘျုးလၢဖျၢၣ် တမ့ၢ်တၢ် ကၢ်ကၢ်ဘၣ်ဆၣ်မၤဝဲအဖျၢၣ်ဒီကစၢ် ဒီကစၢ်မ့ၢ်ကလၢအဒိၣ်ဒိၣ် အဝဲပာ်ဝဲဒၣ်ဖဲန့ၣ်ဒီး ကဲဒၣ်တၢ်လီၢ်တၢ်ကျဲပှၤကညီဟဲအိၣ်ဖှိၣ်ဒီးဖဲန့ၣ်တတီၤဒီးက့ၤ ပှၤကညီတန့ၢ်ပၢ် ဟဲဖံးတၢ်မၤတၢ်ပလဲၣ်ပလီၢ်ဟဲ အလီၢ်မၤဝဲဒၣ်န့ၣ် 7 နံၣ်ဒီးလံက့ၤန့ၣ် တပှဲၤပမၤလၢမုၢ်ဆ့ၣ်ခံန့ၣ် 7 နံၣ် 8 နံၣ်လံက့ၤ အလၢလံအလၢသးတဘျီဃီန့ၣ် မ့ၢ်ကဝဲဒၣ်ဒီး ပတသ့ၣ်ညါဘၣ်နီၤ ပသ့ၣ်ညါလၢစီၤနံၤညါ ဒီးဟဲမၤစ့ၢ်ကီး ပကွၢ်ဒီးမုၢ်ဆူၣ်မုၢ်ဆါလဲၣ် မ့ၢ်ကဒီး မ့ၢ်တဲတရၣ်လဲၣ်ဘၣ် မ့ၢ်တဲတရၣ်ဘၣ်ဒီး ဖးရၣ်ဒီးကၠီ အဝဲဒၣ် အိၣ်ဒီးဝဲထဲဖံးတၢ်ဟဲမၤတၢ်လၢကီၢ်ကၠီၣ်တဲၣ်အူန့ၣ် ဃိလီၤအသး တလၢထီၣ်ပှဲၤထီၣ် ဃးဃဲက့ၤ မ့ၢ်ယပစံၣ်ပှၤဃီတအိၣ်အတီန့ၣ် ကဲတၢ်လၢတၢ်လူၢ်ခိၣ်တတီၤ လၢခံလၢလာ် ပမ့ၢ်စံၣ်ကီးစံၣ်ညါဒီး ပဟဲမၤစကံမၤစ့ၢ်ကီး ဒီးမ့ၢ်ကလီၢ်ခီန့ၣ် ပထံၣ်လၢအလီၤဝဲဒၣ်လၢ Facebook ပူၤ လၢခီတီၣ်န့ၣ် အဝဲမၤဝဲ ဒီးလၢလၢထီၣ်ပှဲၤထီၣ် ဒီးမုၢ်ဆူၣ်မုၢ်ဆါ မုၢ်ဂၤဖါတံၢ်အါတီၤလၢ ကံၣ်စုတၢခီၣ် တနီၤလံနီၤ ဒီး တကဲန့ၣ် လါ အလီဝဲဒၣ်လီၤ လါလီဒီးဖးလီၤခီနံၤ 8 နံၤ 9 နံၤလံနီၤ အိၣ်ဒ်ဆူညါပၤဒီးတနွံနီၤ ကတုၤဒီးလါဆံ လါမ့ၢ်ဆံဘျီဒီး လၢကထီၣ်ဒီးလၢ လါခူမ့ၢ်ဆံဘျီဒီး လါခူဝံၤညါလီၤ လါခူဝံၤ လါဒီးညါ ထံမုၢ်ဆံဆးခီ ကထီၣ်ဒီး အန့ၣ်လၢတၢ်ဆၢကတီၢ်လၢတၢ်ဆိညါဒီး အါတီၤဒီး ဘုဟးဂီၤတနီၤ တၢ်လီၢ်တၢ်ကျဲဟးဂီၤတနီၤ အထံဒိၣ်ကွၢ်တၢ် ဒီး တၢ်ဝဲမၤတစဲး တၢ်လၢတၢ် မူကတစူဒီး ပမၢအစူ စူဘျီဒီး ဟးဂီၤတဒိၣ်ဆံးဒၣ်ဝဲ မၤတစဲးတၢ်ဟူးတၢ်ဂဲၤလၢပခုဒီးကဲ ပှၤကူပှၤကညီခိၣ်ကျၢၢ်န့ၣ်ဒ်ဝဲန့ၣ်လီၤ နမ့ၢ်တဲလၢတၢ်ခုထီၣ်န့ၣ် ခဲလၢာ်ခဲဆ့ပတဲလၢတၢ်ခုထီၣ်တဲတဲလၢတၢ်ဟီၣ်ခိၣ်ချၢ ပခုထီၣ်ကဲတၢ်ဖိဃၢ်ဟီၣ်ခိၣ်ချၢန့ၣ် ပခုထီၣ်စ့ဝဲဒၣ်လၢကစၢ်ထူကစၢ်စီၤတဲဖးလီၤထုးထီၣ်ဝဲဒၣ် အစရူးဝဲဒၣ်ခဲလၢာ်ခဲဆ့န့ၣ် လၢတၢ်ခုထီၣ်စ့ဟီၣ်ခိၣ်ချၢန့ၣ် တၢ်အဝဲဒၣ်လွံၢ်မံၤလီၤ. လွံၢ်မံၤလွံၢ်ကး လၢတၢ်ခုထီၣ်ဟီၣ်ခိၣ်ချၢစ့န့ၣ် လၢအကဲတၢ်ဖိဃၢ်အံၤန့ၣ် တမ့ၢ်စ့မ့ၢ်ဘၣ်ဘၣ် တၢ်ဖိဃၢ် ဟီၣ်ခိၣ်ချၢန့ၣ် တၢ်ဖိဃၢ်ဟီၣ်ခိၣ်ချၢန့ၣ် ခုထီၣ်န့ၣ် တၢတမံၤန့ၣ် အခုထီၣ်ဝဲဒၣ်လၢအဂၤ အခုထီၣ်စ့န့ၣ် ခုထီၣ်စ့ဝဲဒၣ်လၢ တၢတမံၤန့ၣ် ခုထီၣ်လၢအဒံၣ် အဒံၣ် အန့ၣ်ဖိကၠီကိးဝဲဒၣ်လၢ အနထဆ အနထဆ ခုထီၣ်လၢအဒံၣ် အဒံၣ်န့ၣ် တၢ်ဖိဃၢ်လၢအခုထီၣ်လၢအဒံၣ်န့ၣ် ဒ်သိးထိၣ် ဒ်သိးထိၣ် ဒ်သိးဆီ မ့ၢ်ထိၣ်ဒ့ၣ် မ့ၢ် အဒံၣ်န့ၣ် ဘျုးအကၢ်ဒီးနီၤ ဒ်သိးလၢ အန့ၣ်လၢ အဒံၣ်ဆ့အိၣ်နီၤ အဒံၣ်ဆ့အိၣ် မ့ၢ်ထိၣ်မ့ၢ် အဂၤ ဆီ မ့ၢ်ထိၣ်ဒ့ၣ်အူန့ၣ် မ့မ့ၢ်လၢအဒံၣ်အိၣ်ဒီးလၢ ဒ်သိးဂုၢ်န့ၣ် အဒံၣ်အိၣ်က့ၤ ဂုၢ် အခီၣ်ဒ့တအိၣ်ဘၣ် အဒံၣ်ဆ့အိၣ် အခီၣ်ဒ့တအိၣ်ဘၣ် အခီၣ်ဒ့အိၣ်ဒီးဒ်သိး ကြ့ဧါ ဒီလဲၣ်ဧါ တိတဲာ်ဧါ အန့ၣ်အဒံၣ်အိၣ် အခုထီၣ်လၢအဒံၣ် အခုထီၣ်စလၢ အကကဲထီၣ် တၢ်ဖိဃၢ်န့ၣ် ခီပညီအဒံၣ်အိၣ်တဝံၤ အဒံၣ်အိၣ်တဝံၤ အဟုအဒံၣ် အဘၣ်မ့ၢ်ဘၣ်စၢ်ကဘၣ်ဟုဝဲဒၣ် ဘၣ်မ့ၢ်စၢ်တဘၣ်ဟုဒံးလီၤဝဲန့ၣ်ဒီး အဂၤတၢ်ဆၢကတီၢ် မ့ၢ်ဘၣ်ထးဘၣ်ကရၢဘၣ်တၢ်ဘၣ်လၢ ကဲထီၣ်အဖိဒီး အဂၤ အဘ့ၣ်ခါန့ၣ်ဒီးတဲဖးထီၣ် တဲဖးထီၣ်ကဲထီၣ်တၢ်ဖိဃၢ် တမံၤဒီးတမံၤ အဒံၣ်နီၤ ဘျုးလၢ်စၢ်နီၤ ဒ်သိးတၢ်န့ၣ် အဒံၣ်အိၣ်က့ၤနီၤ တၢ် ဒီးတအူဒီးအဒံၣ် အန့ၣ်ခုထီၣ်လၢအဒံၣ်န့ၣ်တအူ အခုထီၣ်စ့န့ၣ်အဒံၣ် ခံမံၤတမံၤ ပခုထီၣ်ကဲတၢ်ဖိဃၢ်စ့န့ၣ် မ့ၢ်ဝဲဒၣ် ခုထီၣ်လၢ အဂၤ အဒၢ အဒၢ အဒၢန့ၣ် ခီပကီဝဲဒၣ်လၢ ပဝုသကၢ်ကိးဝဲဒၣ်လၢ ဆလးဖူကၠး ဆလးဖူကၠးန့ၣ် ခီပညီလၢ အခုထီၣ်လၢ အမိၢ်ဘၣ်ဒၢအီၤ ခုထီၣ်လၢအမိၢ်ဃၣ်ဖၢပူၤ အမိၢ်လိၣ်ကဘၣ်အိၣ် အန့ၣ်တၢ်ဖိဃၢ်အူန့ၣ် အမိၢ်လိၣ်ကဘၣ်အိၣ် ဒ်သိး အဂၤပှၤကညီ ပှၤကညီန့ၣ် အဂၤ အဘၣ်ဒၢအဖိ ဒီးပနာ်တၢ်တီကစ့ၢ်ကဆီ မ့ၢ်ဆွံၣ်မ့ၢ်ထီ ယဝဲန့ၣ် အမိၢ်ဘၣ်ဒၢအီၤ အခုထီၣ်လၢအဒၢ အဒံၣ်တအိၣ် ဒ်သိးတၢ်ဖိဃၢ် ဒ်သိးဆီ ဒ်သိးထိၣ်န့ၣ် အမိၢ်လိၣ်တအိၣ်အဒၢ အဒံၣ်ဝဲဒၣ် ဝဲဒၣ်မိၢ်လိၣ်အိၣ်အဘၣ်ဒၢ အဒၢဝံၤဒီးခုထီၣ် ခုထီၣ်စ့အိၣ်အိၣ်တၢ်ဆၢကတီၢ် မိၢ်ဘၣ်တၢ်ဘၣ်ကရၢဘၣ်တၢ်ဘၣ် ဒီးခုထီၣ်ကဲထီၣ်ဖိတထံၣ်ဃီ အဒၢတဝံၤ အဝဲဝံၤဒီး ဒံၣ်လီၤ အလဲၤကဲထီၣ် လၢတၢ်ပျီပူၤ အိၣ်လၢအဒံၣ်ပူၤ အန့ၣ်န့ၣ် လီၤဆီလိာ်သးန့ၣ်န့ၣ် အခုထီၣ်ကဲပှၤကညီကဲထီၣ်တၢ်ဖိဃၢ်ဝဲဒၣ်ဒီးတမံၤဒီးက့ၤ မ့ၢ်ပနာ်တၢ်တီကစ့ၢ်ကဆီ အန့ၣ်ကဘၣ် ပဘၣ်ဒၢအီၤ အမိၢ်ဘၣ်ဒၢအီၤ အမိၢ်ကဘၣ်အိၣ် အန့ၣ်ခံမံၤခုထီၣ်တၢ်ဖိဃၢ်စ့ သၢမံၤတမံၤန့ၣ် ခုထီၣ်လၢအဂၤ တၢ်အုၣ်တၢ်ကျၢ်အပူၤ ခုထီၣ်လၢတၢ်ဘၣ်အၢဘၣ်သီအပူၤ တၢ်လၢခုထီၣ်ဘၣ်အၢဘၣ်သီအပူၤစ့န့ၣ် ဒ်သိးလၢအဂၤ လၢၢ် မ့ၢ် virus တမံၤဒီးတမံၤတကးတကး အိၣ်အိၣ်လၢတၢ်ဘၣ်အၢတၢ်ဘၣ်သီတၢ်အုၣ်တၢ်ကျၢ်အပူၤန့ၣ် အခုထီၣ်ဝဲဒၣ်စ့ မ့ၢ်ဒ်သိးလၢၢ် ဒ်သိးအဂၤ တၢ်စမှံဧါ တမံၤမံၤမ့ၢ်ကးကးန့ၣ် အခုထီၣ်စ့ဝဲဒၣ် အခုထီၣ်လၢ တၢ်ဘၣ်အၢဘၣ်သီအပူၤ တၢ်ဘၣ်အၢဘၣ်သီအပူၤ ဝဲဒၣ်ခုထီၣ်ဝဲဒၣ်စ့ ဒ်သိးလၢဘၣ်ဘျီဒ်သိးလၢ အဂၤ တၢ်ဘၣ်အၢဘၣ်စဲအိၣ်လၢဒ်သိးဟီၣ်ဆူၣ်အပူၤန့ၣ်မး ဘၣ်အၢန့ၣ် တဲတဲန့ၣ် တၢ်ဖိသၣ်န့ၣ်အိၣ် နတသ့ၣ်ညါဘၣ်လီၤလီၤ. အကဲအဂၤ တၢ်ဖိသၣ်ပြံပြံပြီပြီ ခုၣ်ထီၣ်ခုၣ်လီၤ အဒံၣ်အိၣ်အဖိအိၣ်ခုၣ်ထီၣ်အိၣ်အခုၣ်ထီၣ်တဝဲန့ၣ် အခုၣ်ထီၣ်လၢတၢ်ဘၣ်အၢဘၣ်စဲအပူၤ အန့ၣ်အိၣ်ဝဲဒၣ် ပကိးလၢ ဒ်သိးဆၢရိၣ် virus ဒၣ်မ့ၢ် အဂၤ တၢ်ဖိသၣ်လၢအခုၣ်ထီၣ်လၢတၢ်ဘၣ်အၢဘၣ်စဲအပူၤ အိၣ်ဝဲတအိၣ် အန့ၣ်ခုၣ်ထီၣ်တၢ်ဖိသၣ်စဲ အန့ၣ်ခုၣ်ထီၣ်လၢတၢ်ဘၣ်အၢဘၣ်စဲအပူၤ အန့ၣ်အိၣ်ဝဲဒၣ် တကးဒီး အန့ၣ် ဃီဒီးတကးဒီးန့ၣ် ခုၣ်ထီၣ်စဲ အအံၤန့ၣ်ကိးဝဲဒၣ်လၢ สังเสทชะ สังเสทชะ ခုၣ်ထီၣ်လၢတၢ်ဘၣ်အၢဘၣ်စဲအပူၤ လွံၢ်ကးတကးန့ၣ် အခုၣ်ထီၣ် ခုၣ်ထီၣ်တထံၣ်ဃီ ပကိးလၢ โอปปาติกะ โอปปาติกะ အိၣ်တကး အံၤခါန့ၣ် ဒ်သိးလၢ เทวบุตร เทวดา เทวบุตร เทวดา ဂ့ၤဂ့ၤ ဒ်သိးလၢ တၢ်မုာ်တၢ်ဃၣ်ဂ့ၤဂ့ၤ တၢ်ကဝံကလၤ ဘၣ်မံဘၣ်ကၠး ဒ်သိး တၢ်မုာ်ဃၣ်ဒ်သိး เปรต ဒ်သိးန့ၣ် အိၣ် ဘၣ်ဘျီထိၣ်လဲၤလီဒီးသး ထိၣ်လဲၤလီဒီးသး ပထံၣ်လၢမဲာ် ဘၣ်ဘျီပထံၣ်အိၣ်မး ဘၣ်ဂၤထံၣ်ဝဲဒၣ် အန့ၣ်ခုၣ်ထီၣ်စဲ အခုၣ်ထီၣ် ပုၢ်ထီၣ်တထံၣ်ဃီ အန့ၣ်ပျိၢ်ခုၣ်မၤစဲ အန့ၣ်တၢ်ခုၣ်ထီၣ်လၢဟီၣ်ခိၣ်ချၢလၢပထံၣ်လၢမဲာ်ပတိၢ်နီၣ်အီၤန့ၣ် အဂၤတၢ်ဖိဃၣ်စဲန့ၣ် အအိၣ်ဝဲဒၣ်လွံၢ်ကၠးန့ၣ် တၢ်လွံၢ်ကၠးန့ၣ်အကဲ တၢ်လၢတၢ်ဟဲခုၣ်ထီၣ်ကဲတၢ်ဖိဃၣ်ဟီၣ်ခိၣ်ချၢစဲဝဲဒၣ် အန့ၣ်အိၣ်လွံၢ်ကၠးန့ၣ်လီၤ. အအိၣ်အါနာ်က့န့ၣ်အိၣ်တစဲးလၢ တအိၣ်လၢ အန့ၣ်တၢ်မၤသးန့ၣ်လၢတၢ်ခုၣ်ထီၣ် ဘၣ်ဘျီတၢ်ခုၣ်ထီၣ်တမံၤတမံၤတကၠးတကၠးလၢ ကးဃၢဒီးမး တၢ်ခုၣ်ထီၣ်စဲန့ၣ် ခုၣ်ထီၣ်ဒ်သိးလၢစဲးလၢဝၤလၢမညါလၢခုၣ်ထီၣ် အဟ့ၣ်ပၣ်ကၠဲအိၣ်ဒၣ်ဝဲ ကိးမံၤကိးကၠးန့ၣ် ကဘၣ်အိၣ်ဝဲဒၣ်ဒီး ระบบธาตุလွံၢ်ကၠးန့ၣ်ညါနီၤ ဟီၣ်ခိၣ်ထံမ့ၢ်အူကလံၤ ခဲလၢာ်ခဲဆ့လီၤ. ဟီၣ်ခိၣ်မ့ၢ်တအိၣ်ဘၣ်တၢ်ကိးမံၤကိးကၠးခုၣ်ထီၣ်အိၣ်တစဲးဘၣ်. နီၢ်စဲးဝၤ ပကူပှၤညီပအိၣ်တစဲးဘၣ် ဟီၣ်ခိၣ်တအိၣ်ဒီး ဟီၣ်ခိၣ်ဝဲဒၣ် ဟီၣ်ခိၣ်ထံ ထံန့ၣ်ကဘၣ် အိၣ်ဒီးတၢ်ဘၣ်လီၢ်ဘၣ်ကျဲဒၣ်က့ ထံန့ၣ် မ်ဘၣ်တၢ်ဘၣ်ကြၢးဘၣ်တၢ်ဘၣ်က့ ထံန့ၣ် ထံအါနီၢ်ကၠီတဂ့ၤ ထံတအိၣ်ဒီးတဂ့ၤ မၤသးဒ်န့ၣ် အန့ၣ်ထံ ဟီၣ်ခိၣ်ထံမ့ၢ်အူကလံၤ ဃီဃီဒီးဒီးအဂၤ ဟီၣ်ခိၣ်နီၤ ထံမ့ၢ်အူဒီး မ့ၢ်အူန့ၣ်ဒ်န့ၣ်က့ မ့ၢ်အူမ့ၢ်တအိၣ်ပအိၣ်တစဲးဒီးက့ မ့ၢ်အူဒ်သိးမုၢ် တၢ်ကပံာ်တၢ်ကပီၤတၢ်မုာ်လၢပလၢၢ် ပလိဝဲသိးန့ၣ် မ့ၢ်အူအိၣ်ကိးဂၤဖး မ့ၢ်အူ ဃီဃီဒီး ဟီၣ်ခိၣ်ထံမ့ၢ်အူကလံၤ ကလံၤဒီးဒ်န့ၣ်က့ ကလံၤဒီးတအိၣ်ဒီးတဂ့ၤ အိၣ်အါဒီးတဂ့ၤ မ်မ့ၢ်ဘၣ် တၢ်ဘၣ်ကိးလၢမံၤကိးလၢကၠး တၢ်ကိးမံၤကိးကၠးန့ၣ် မ့ၢ်ဘၣ်လၢအထဲဘၣ်လၢအတီဒီး ခုၣ်ထီၣ်ဝဲဒၣ် တၢ်တမံၤတမံၤစဲဝဲဒၣ် အန့ၣ် ระบบธาตุ လၢပမ့ၢ်ဝံသူၣ်တၢ်ဝံတယၤစး စပှၤတၢၢ် ဒ်သိးမူခိၣ်န့ၣ် အကၠူကၠူစဲဒ်လဲၣ်ကၠးလီၤ. ပနမ့ၢ်နဂၤလၢန့ၢ်ဒီဘၣ်ကဘီ ထီၣ်လၢတၢ်တီလီၤန့ၣ် နကွၢ်တၢ်တအိၣ်နီတမံၤ တၢ်တအိၣ်နီတမံၤဘၣ်. အိၣ်ဒီးကလံၤစိးဂီၤကွၢ်ဒီးတၢ် အအိၣ်ဒီးတၢ်အုၣ်လီၤလီၤ တၢ်အုၣ်န့ၣ် မ့ၢ်ဘၣ်ဒီကဘီန့ၣ် အိၣ်လၢတၢ်အုၣ်ခိၣ်ဒီး နကွၢ်လီၤတၢ်အုၣ်လၢနဖီလာ် မူခိၣ်ကၠူန့ၣ် ကၠူလၢတၢ်ဖီလာ်အီၤ ကၠူလၢတၢ်အိၣ်ဖဲတၢ်အုၣ်န့ၣ်လီၤလီၤ တၢ်တအိၣ်ဒီးနီတမံၤ တၢ်အုၣ်န့ၣ် တၢ်အုၣ်န့ၣ်အိၣ်ဒီးဘျၢအစၢ်တလိၣ်တလိၣ်တလိၣ် တၢ်အုၣ်န့ၣ်နီၤ အကလံၤအူအီၤ ကလံၤအူအီၤ ကလံၤမ့ၢ်တအိၣ်ဘၣ်န့ၣ် မူခိၣ်ဘၣ်လီၤ မူခိၣ်ဟဲကၠူန့ၣ်တီန့ၣ်တီတဲတဲကလံၤဘၣ်ဃးကလံၤခဲလၢာ် ကလံၤလဲၤအူတၢ်အုၣ် တၢ်အုၣ်န့ၣ် လဲၤဖးစိာ်လၢအသး ဝံၤဒီးကဲထီၣ်က့ၤမ့ၣ်အူစ့န့ၣ် လီၤဖျါတၢ်ဝးလံခါန့ၣ် ပမ့ၢ်လဲၤကွၢ်လၢအခီၣ်ထံးဝဲန့ၣ် တၢ်တအိၣ်နီတမံၤ တၢ်တအိၣ်နီတမံၤ အကဲတၢ်စူၢ်တၢ်ပိာ်ဒီးတမံၤဒီး ကဲတၢ်စူၢ်တၢ်ပိာ် ကဲထီၣ်က့ၤထံစ့န့ၣ် ကၠူလီၤဃီဒီး တဲတဲတၢ်အုၣ်လီၤလီၤ. အန့ၣ်တၢ်ကိးမံၤကိးကၠးန့ၣ် အကဲတၢ်စူၢ်တၢ်ပိာ်လၢ အခုၣ်ထီၣ် ระบบธรรมชาติ ဒၣ်ဝဲ ဟီၣ်ခိၣ်ထံမ့ၣ်အူကလံၤခဲလၢာ်ခဲဆ့ အန့ၣ်ခုၣ်ထီၣ်တမံၤတမံၤတကၠးတကၠး ဒီးပအိၣ် ပဆိန့ၣ် ပတိၢ်နီၣ်တၢ် တၢ်ခုၣ်ထီၣ်တမံၤတမံၤတကၠးတကၠးစဲဝဲဒၣ် ကိးလၢမံၤကိးကၠးန့ၣ် အခီၣ်ထံးခီၣ်လိၤ เหตุปัจจัยအိၣ်ဝဲဒၣ်ကိးမံၤကိးကၠး ဒီးတမံၤဒီးတမံၤ ဒီးကၠးဒီးတကၠး ကိးလၢမံၤကိးလၢကၠး အန့ၣ်န့ၣ်လၢတၢ်ခုၣ်ထီၣ် တၢ်ခုၣ်ထီၣ်ဟီၣ်ခိၣ်ချၢတမံၤတမံၤတကၠးတကၠး န့ၣ်တၢ်နာ်လၢပဟဲခုၣ်ထီၣ်ကဲပှၤကူပှၤကညီလံ လဲၤခါလဲၣ်လၢ ပဂဲၤသ့ၣ်ညါ ဒီးပမ့ၢ်သ့ၣ်ညါဒီးဂ့ၤ လဲၤခါလဲၣ်လၢ ပကဘၣ် အဂၤ မၤနၢ်ပၢၢ်မၤခီဖျိ ပှၤကညီသ့ၣ်ညါတၢ်ဒ်အါဒီး ပကိးတၢ်အိၣ်မူနီၤ, ပကိးလၢတၢ်နၢ်ပၢၢ်တၢ်ခီဖျိတၢ်စ့ၢ်ကီးစံၣ်ညါဒီးဒ်အါဒ်ဂ့ၤနီၤ, မုၢ်ဆ့ၣ်ဂီၤဟါန့ၣ် အါနီၤလၢ အဂၤ နၢ်ပၢၢ်တၢ် ခီဖျိက့ၤတၢ်ဖိဒံဖိသၣ်တီၢ်ခဲအံၤန့ၣ် နၢ်ပၢၢ်ခီဖျိတၢ် ဘၣ်ဘျီမံဘၣ်စၢ် တၢ်မၤလိမၤဒိးဘၣ်ဘျီ မၤလိတၢ်လၢတၢ်ပျီပူၤရးနီၤ, မၤလိတၢ်တၢ်ပျီပူၤရး, ဘၣ်ဘျီတၢ်မၤလိမၤဒိးလၢအကဲတၢ်လၢသူၣ်လၢသးပာ် ဒီးပဘၣ်မၤစကြဲး မၤစကြဲးစကြဲး တၢ်မုာ်တၢ်ခုၣ်ကအိၣ်ဝဲဒၣ်, တၢ်စ့ၢ်ကီးစံၣ်ညါကဘၣ်ဝဲဒၣ်, တၢ်နၢ်ပၢၢ်ခီဖျိန့ၣ် ပဘၣ်နၢ်ပၢၢ်ခီဖျိလၢအအိၣ်ဒီးပကိးအသူအသၣ် အခီၣ်ထံးခီၣ်လိၤနီၤ, အအိၣ်ဒီးတၢ်ဆိကမိၣ်တၢ်ကယါလၢအဂ့ၤလၢအဘၣ် ပကိးလၢပညာနီၤ, တၢ်စံၣ်ညါလၢအကဲ အဂၤတၢ်နီၢ်ကီၢ်ပှၤတုၤ အန့ၣ်ပဘၣ်မၤလိမၤဒိးစ့ၢ်ကီးစံၣ်ညါ, ပဘၣ်ကနၣ်တၢ်ရးတကဲး, ခီဖျိတၢ်ဆိကမိၣ်ကယါတၢ်ရးတကဲး ဖံးစၢ်နၤတၢ် ကိးမံၤကိးကးလၢတၢ်ခုဒီးတမံၤတမံၤတကးတကး, မုၢ်ဆ့ၣ်ဂီၤဟါန့ၣ် ပမ့ၢ်တဆိကမိၣ်ကယါတၢ်လီၤတံၢ်လီၤဆဲးဘၣ်ဘၣ်ဘျီ ဆိကမိၣ်တၢ်ရးနီၤ, ဆိကမိၣ်ရးနီၤ တဂ့ၤဒံးဘၣ်, ဟ့ၣ်လၢပဝဲမုၢ်ဂၤပှၤတံၢ်ပံၤပူၤ ကိးဂၤ တိၢ်နီၣ်တၢ်တမံၤတမံၤတကးတကးန့ၣ် အကဲတၢ်လၢတၢ်ခုဒီးဒၣ်ဝဲနီၤ, ဘၣ်မံဘၣ်စၢ်ဒီးခုဒီးလၢပကစၢ်မၤဒၣ်ဝဲနီၤ, ဘၣ်မံဘၣ်စၢ်ဒီးခုဒီးလၢပကဃၢမၤအံၤပှၤကိးတနီၤက့ၤ, မ်ယၤအလိၣ်ဒိၣ်လၢပကစၢ်မၤဒၣ်ဝဲခါယီၤ, တၢ်ကိးမံၤကိးကးတၢ်ဂ့ၤအတၢ်အၢအအိၣ်လၢပကစၢ်ဒၣ်ဝဲ, ဟ့ၣ်လၢပ မၤတၢ်ဒ်လဲၣ်ကလဲၣ်လၢအဂ့ၤကတၢၢ်ထူၣ်လၢပတၢ်အိၣ်မုာ်အိၣ်ခုၣ်ဒၣ်ဝဲလၢပဂီၢ်နီၤ, အန့ၣ်ပကိးလၢတၢ်မၤ, တၢ်မၤန့ၣ် ခီပညီ တဲတၢ်ဘျုးလၢ်ဘျီလံနီၤ, တၢ်မၤလၢ กรรม การกระทำ, ဘၣ်မ့ၢ်ယၤပမၤတၢ်တစိၤညါအံၤန့ၣ် တၢ်တစိၤညါအံၤ, ဘၣ်မ့ၢ်ဘၣ်စၢ်မၤတၢ်တစိၤညါအံၤန့ၣ် ခဲခီၣ်စိၤကအိၣ်ဝဲဒၣ်ကး, ဘၣ်မ့ၢ်ဘၣ်စၢ်ပမၤလၢညါစိၤ ပန့ၣ်တိၢ်နီၣ်ဂ့ၤလၢတၢ်တစိၤညါအံၤအိၣ်ဒီးက့ၤ အဂ့ၤအအၢ ဟ့ၣ်လၢပနၢ်ပၢၢ်ပဝဲတၢ်မုာ်အီၤ ပတၢ်အိၣ်မူမုၢ်ဆ့ၣ်ဂီၤဟါ တဂၤတဂၤန့ၣ်န့ၣ် တစံၣ်တတီဘၣ်နီၤ, တစိၤညါပှၤ, တစိၤလၢတီၢ်ခဲအံၤန့ၣ် လၢညါခါန့ၣ် ပက တစိၤန့ၣ်န့ၣ် ပမ့ၢ်စလံးအပှၤကညီအနံၣ်န့ၣ် ပမၤ 1020, ဒ်သိးပတူၢ်ပာ်သးအၢ လီၤစၢ်လီၤစၢ်, 1020, 1020, မ့ၢ်န့ၣ် 1020 န့ၣ် ဂ့ၤကျါလံ. အန့ၣ်လၢညါခါန့ၣ် 1000 တုၤလၢ 1020 တနံၣ်အနံၣ်နီၤ ပှၤကညီန့ၣ်, တီၢ်ခဲန့ၣ် မ့ၢ်န့ၣ် 60, 70 န့ၣ် 80 န့ၣ် ဂ့ၤကျါလံအီၤ, 80, 70 တုၤလၢ 80, 70, 80, 70, 80, 90, အိၣ်တုၤ 1000 န့ၣ်ညါ 80 လၢ 1000, 80, 1000, ဘၣ်ဘျီတတုၤဒီးဆီၣ်လၢၤဘၣ် ပနံၣ်န့ၣ် ပှၤကညီန့ၣ် အနံၣ်န့ၣ် စှၤလီၤ စှၤလီၤတဲဒၣ်, ခူဘၣ်ဘူကၠိၣ်တဲဒၣ် နၢ်ဟူတဲဒၣ်တဲ ပှၤကညီန့ၣ် အမ့ၢ်မၤတၢ်ဒ်ဂ့ၤနီၤ, ခဲလၢာ်လၢ ยุค လၢ สมัย ยุค สมัย လၢပှၤကညီမၤတၢ်တဂ့ၤန့ၣ်, အမၤတၢ်ဒ်ဂ့ၤန့ၣ် အနံၣ်ဒ်ထီၣ်, ဒ်ထီၣ်ဒ်ထီၣ်, ပှၤကညီတီၢ်ခဲန့ၣ် အနံၣ်ဖုၣ်လီၤပှၤကညီလီၤ, ပှၤကညီန့ၣ် မၤတၢ်ဂ့ၤတပီၣ်စံၣ်ညါတၢ်ဂ့ၤဒၣ်, မၤအၢမၤသီတၢ်ရးနီၤ, ဝံၤဒီးအနံၣ်ဒီးဖုၣ်လီၤ, ဖုၣ်လီၤ ဖုၣ်လီၤ ဖုၣ်လီၤ, ပှၤကညီလၢခံလၢပျၢၤလၢညါတဲဒၣ် အနံၣ်ရး အနံၣ်ထီ ပမ့ၢ်ကွၢ်ဒီး နၢ်ကွၢ်ဒီးလၢကီၢ်ဒ်သိးလၢ အဂၤလၢကံလၢတရူးန့ၣ်နီၤ လၢ หมื่นปี พันปี အန့ၣ်ပှၤကညီ ဒ်သိးတ့ဘၣ်ဘူၣ်တ့ဘၣ်ဒါန့ၣ် အနံၣ်ရးအီၤ, အန့ၣ်မၤသးဒ်န့ၣ်, န့ၣ်ပှၤကညီန့ၣ် တီၢ်ခဲန့ၣ် ပမ့ၢ်ဆ့ၣ်လဲၣ်အနံၣ်န့ၣ် 70, 80 ကလီၤဆိကမိၣ်, တၢ် 70, 80 န့ၣ်ဘၣ် တမ့ၢ်တၢ် အစံၣ်လၢပှၤနီၢ်နီၢ်, မ်ကီၢ်မ်ကီၢ်လီၤ, ဘၣ်မံၤပစၢ်လၢပတ န့ၣ် ကီကတီၤသူၣ်ကတီၤသး တန့ၢ်မၤဘၣ်ဒဲးန့ၣ် မၤဘၣ်မၤတၢ်လၢအဂ့ၤ မၤတၢ်လၢအဘၣ်, ဟ့ၣ်လၢတၢ်မုာ်တၢ်ခုၣ် အိၣ်စကံးအိၣ်စကီးလၢအမုာ်လၢအခုၣ် ရးကတၢၢ်တုာ်, ရးကတၢၢ်တုာ် အန့ၣ်တၢ် လၢတၢ်ဂ့ၤတၢ်ဘၣ်, တၢ်လၢပမၤဘူၣ်တၢ် ပတဲမၤဘူၣ်တၢ် မၤဘူၣ်တၢ်န့ၣ် မၤညါဒ်လဲၣ်ကလီၤ, ပနီၢ်နီၢ်ခုထီၣ်တစိၤတဃၣ် တန့ၢ်မၤဘူၣ်တၢ်နီတခီ ပတဲတၢ်မၤဘူၣ်တၢ်မၤသးဒ်လဲၣ် တသ့ၣ်ညါနီတခီ, န့ၣ်မၤဘူၣ်တၢ်မၤဒ်လဲၣ်ကလီၤ, မၤဒ်လဲၣ်ကလီၤ ကန့ၢ်ဘူၣ် တၢ်ဘူၣ်န့ၣ်အိၣ်ဝဲဒၣ်ခံကး, တၢ်ဘူၣ်လၢသူၣ်လၢသး, တၢ်ဘူၣ်လၢဘ့ၣ်လၢကုၢ် ပကိး ทางกาย ဒီး ทางวาจา ဒီး ทางกาย ဒီး ทางใจ လၢဘ့ၣ်ခိၣ်ဒီးပျီပူၤ ကဒီးလၢတၢ်ကိးပူၤ, ဘၣ်မံၤဘၣ်စၢ်အိၣ်လၢသူၣ်လၢသး ပသူၣ်မုာ်သးမုာ် သူၣ်ဂ့ၤသးဂ့ၤ ဆိကမိၣ်တၢ်လၢအဂ့ၤဒီး ကဲဘူၣ်ကဲဘါ အိၣ်ဒီးတမံၤဒီးက့ၤ, ပတလီၤစုလီၤခီၣ်ဘၣ်, ဘၣ်မံၤစၢ်ပဘၣ်လီၤစုလီၤခီၣ် မ့ၢ်စၢ်တၢ်ခံကးန့ၣ် ကဘၣ်လဲၤစကြဲးစကြဲး, အန့ၣ်တၢ်ဘူၣ်လၢ အကစၢ်တူၢ်ကစၢ်ယွၤပာ်လီၤ တၢ်ဘူၣ်လၢပန့ၢ်ဘူၣ်န့ၣ်န့ၣ် အဝဲဒၣ် ခဲလၢာ်ခဲဆ့န့ၣ် အရးတုၤန့ၣ် အမံၤ 10, အမံၤ 10, မ့ၢ်စၢ်လၢပဖ ဖှိၣ်အစှၤတုၤန့ၣ် အိၣ်ဝဲဒၣ်စၢကၠး ဒ်သိး ทาน ศีล ภาวนา န့ၣ် ทาน န့ၣ် တၢ်ဟ့ၣ်လီၤ, တၢ်ဟ့ၣ်လီၤ တၢ်တိစၢၤ တၢ်မၤစၢၤ တၢ်အီၣ်တၢ်အီ တၢ်စူးအီၣ်စွဲအီၤန့ၣ် တမံၤမၤဘူၣ်မၤဘါတၢ်န့ၣ်ညါ လၢတၢ်ဃၢၤတၢ်ဃီၣ် အန့ၣ်ဒၣ်ကဲတၢ်ဘူၣ် ခုဒီးကဲထီၣ်တၢ်ဘူၣ်စ့ မ့ၢ်ဝဲဒ်သိးတၢ်ပူတၢ်ပီ အတမံၤက့ၤတကးက့ၤ အန့ၣ်ကဲလၢအဂၤခဲလၢာ် လၢတၢ်ဟ့ၣ်လီၤတၢ်တိစၢၤမၤစၢၤလၢတၢ်ပျီပူၤ ศีล န့ၣ် တၢ်ကတီၤ, ကတီၤလိၤ ကတီၤစီၤ ကတီၤတၢ်ဟူးတၢ်ဂဲၤ စကဲစဝးလၢအဂ့ၤလၢအဘၣ်, ပကိးပကူမကစၢ်န့ၣ် တမၤအၢမၤသီမၤတၢ်လၢအဂ့ၤဘၣ်န့ၣ်ညါ တမၢလၢအမၤအၢမၤသီမၤတၢ်လၢအလိာ်ကမံလိာ်ကမၣ်ဘၣ်န့ၣ် ပစံးအိၣ်လံ. တၢ်လၢတၢ် ภาวนา ခါန့ၣ် တၢ်မၤဂ့ၤသူၣ်မၤဂ့ၤသးန့ၣ် တၢ်လၢနကွၢ်လီၤသူၣ်ကွၢ်လီၤသးန့ၣ် နၢ်ပၢၢ်သ့ၣ်ညါအီၤ တၢ်ပညီန့ၣ် အခုၣ်ထီၣ် တၢ်ဖိခွါအခုၣ်ထီၣ်န့ၣ် ပသ့ၣ်ညါ အဂ့ၤဒ်လဲၣ် အအၢဒ်လဲၣ်. ပညီန့ၣ် မ့ၢ်အိၣ်ဒီးတၢ် ภาวนา ကိးဂၤကိးဂၤန့ၣ် အကအီတၢ်မူၤတၢ်စွဲအိၣ်ဝဲစ့ၢ် ပသ့ၣ်ညါန့ၣ် တၢ်မူၤတၢ်စွဲတသ့ၣ်တဖၣ်န့ၣ် အကဲဘျုးဂီၢ်ဒၣ် အတမ့ၢ်အကဲဘျုးတၢ်နီတမံၤ. နအီနကစၢ်န့ၣ် နဘၣ်ဟးဂီၤနကစၢ်, ဟးဂီၤဖိ ဟးဂီၤမါ ဟးဂီၤပုၢ် ဟးဂီၤဝဲၢ် ဟးဂီၤတၢ်ကိးမံၤကိးကၢ်, ပှၤကညီလၢအမၤဝဲဒၣ်န့ၣ် အတဆိကမိၣ်ဝဲဒၣ် အဖီၣ်ပှၤဂီၢ်မုၢ်ခံပီၢ် အန့ၣ်န့ၣ် အခီပညီအသးန့ၣ် တအိၣ်ဒီးတၢ်နၢ်ပၢၢ်တၢ်ခီဖျိလၢအဘၣ်ဘၣ်. အန့ၣ်ဘၣ်ဘျီ တၢ်တခီဖျိဘၣ် အန့ၣ်န့ၣ် အလိၣ်ဒိၣ်တုၤန့ၣ်တၢ်စၢကၠး ခဲလၢာ်ခဲဆ့န့ၣ် အမ့ၢ်အအိၣ်မံၤ 10 နီၤ အမံၤ 10 န့ၣ် တၢတမံၤန့ၣ် ဒ်သိးတဲန့ၣ် တၢ်ဟ့ၣ်လီၤတၢ်တိစၢၤမၤစၢၤန့ၣ် ကဲဘူၣ်ကဲဘါ, ခံမံၤတမံၤန့ၣ် တၢ်ကတီၤလိၤကတီၤစီၤကတီၤတၢ်ဟူးတၢ်ဂဲၤကစကဲစဝးလၢအဂ့ၤ အိၣ်ဒီး ศีล, စၢကၠးတကၠးန့ၣ် အိၣ်ဒီး ภาวนา ဒ်သိးတဲန့ၣ် ကွၢ်လီၤသူၣ်တၢ်ကွၢ်လီၤသး, တၢ်လၢတၢ်ကွၢ်လီၤသူၣ်ကွၢ်လီၤသးန့ၣ် ခီပညီပသူၣ်သး ပမ့ၢ် သမာဓိ ภาวนา န့ၣ် နသ့ၣ်ညါတၢ်ဂ့ၤတၢ်အၢ နသ့ၣ်ညါဆွ့လီၤ. တၢ်ပဂ့ၤဒီးပဘၣ်မၤ, တၢ်အၢဒီးပတမၤဘၣ် ပပြးဂ့ၤ, အန့ၣ်လွံၢ်ကၠးတကၠးန့ၣ် တၢ်ဘူၣ်န့ၢ်လၢပစကဲဂ့ၤစဝးဘၣ်, ပမၤပစကဲဂ့ၤပစဝးဘၣ် ယူးယီၣ်ပာ်ဖးကဲပာ်မံၤပာ်ပှၢ်ခိၣ်ဘၣ်အါကၠၢ်, ဒ်သိးပသူၣ်မၤကတီၤတၢ်န့ၣ် အန့ၣ်မ့ၢ်ဘူၣ်နဟး သူၣ်မၤကတီၤဂ့ၤ မိၢ်ပၢ်ဖှံစလးဂ့ၤတၢ် ပျၢ်လၢသးတၢ်ကမၣ်, အန့ၣ်န့ၣ် ပှၤခီလၢ တန့ၢ်တၢ်ဘါန့ၢ်တၢ်မုာ်သူၣ်မုာ်သးလၢ ပအိၣ်ဒီးစကဲဂ့ၤစဝးဘၣ် ပယူးယီၣ်ပာ်ဖးကဲပာ်မံၤပာ်ပှၢ်, ယဲၢ်ကၠးတကၠးန့ၣ် တၢ်ဘူၣ်တၢ်ဘါန့ၢ်လၢပဟးဃုန့ၢ် ဟးဃးန့ၢ်တၢ်လၢအဂ့ၤတၢ်လၢအဘၣ်, ဒ်သိးပမၤလိမၤဒိးတၢ်လၢအဂ့ၤန့ၣ်, မၤလိမၤဒိးတၢ်ဝံၤ မၤဘူၣ်မၤဝဲၤဂ့ၤဒီးလၢအဂ့ၤလၢအဘၣ် လၢအကဲထီၣ်တၢ် အဂၤ တၢ်လၢထီၣ်တၢ်ပှဲၤဒီးလၢ တၢ်ဖံးတၢ်မၤလၢအကဲထီၣ်တၢ်မုာ်တၢ်ခုၣ်တၢ်ဃူတၢ်ဖိး, အန့ၣ် လၢပှၤဃုန့ၢ်ဃးန့ၢ်အီၤ, တၢ်ဘူၣ်တၢ်ဘါတၢ်ဂ့ၤတၢ်ဘၣ် ပမံၤဘၣ်ကၠးကၠး, တၢ်ဘူၣ်တၢ်ဘါ ပဘၣ်ဃုန့ၢ်ဃးန့ၢ်အီၤ ဒ်သိးပမၤဘူၣ်တၢ်ဒီးပဘၣ် နဂၤနီၤ ဟးဃုန့ၢ်တၢ်ဃၢတၢ်ဃီလၢပကလဲၤမၤဘူၣ်မၤဘါ, မ့ၢ်ဒ်လၢတၢ်မၤဘူၣ်န့ၣ်လၢအန့ၢ်ဘူၣ်, အန့ၣ် ပကဘၣ်အိၣ်ဒီးတၢ်ဃၢတၢ်ဃီန့ၣ် အကဆှဲကဆှီ, တၢ်ဃၢတၢ်ဃီလၢအကဆှဲကဆှီ, ပကစၢ်န့ၣ် သူၣ်သးန့ၣ်ကဆှဲကဆှီက့ၤ, တမ့ၢ်တၢ်ဃၢတၢ်ဃီပလဲၤအီၣ်ဂုၤအီၣ်ဘျးဘၣ်, ပကစၢ်န့ၣ် သူၣ်တုၤလီၤသးတုၤလီၤ, ပတမၢန့ၢ်ဆူၣ်ဘၣ်ခးမန့ၢ်ဆူၣ်ဘၣ်ဘၣ်, ခီခီဒီးလၢပှၤလၢအဟံးပတၢ်, အကဲပှၤလၢအဂ့ၤ ပှၤလၢအကဆှဲကဆှီ အိၣ်ဒီးစံာ်အိၣ်ဒီး ခးမဒီးက့ၤ, ဒ်သိးပလဲၤမၤဘူၣ်တၢ် တဲလဲၤမၤဘူၣ်လဲၤတၢ်တၢ်လဲၤတၢ်အံၤ ပှၤကညီလၢ အအၢအသီအသူတၢ်စ့ၢ်တၢ်အကၠိတၢ်ကမီၤတၢ် တဂ့ၤတဘၣ်ဘၣ်န့ၣ်ဒီး အတလၢတၢ်ပှဲၤထီၣ်ဒီးက့ၤဘၣ်, အန့ၣ်နီၤ ယဲၢ်ကၠးတကၠး ဃုကၠးတကၠးန့ၣ် တၢ်ဘူၣ်တၢ်ဘါလၢန့ၣ်လၢ ပဟ့ၣ်လီၤ, ပဟ့ၣ်လီၤ, ပဟ့ၣ်လီၤပတၢ်ဘူၣ်, ဒ်သိးပမၤဘူၣ်တၢ် မၤဘူၣ်တၢ်အံၤ, ဒ်သိးဘၣ်ဘျီပမၤဘူၣ်အံၤ, အဂၤဒၣ်မၤဘူၣ်တၢ်ဒီး ပဆၢတၢ်ဘူၣ်တၢ်ဘါန့ၣ် ဆၢအံၤ တၢ်ကဝံတၢ်ကလါ ပမိၢ်ပပၢ်ပဖံပဖု ပဘၣ်ပဘူၣ်ရူၢ် အန့ၣ် ဆၢအံၤတၢ်ကဝံတၢ်ကလါ, အန့ၣ်န့ၣ် အန့ၣ်ဘူၣ်, အန့ၣ်ဘူၣ်လၢပဆၢတၢ်ဘူၣ်, ဆၢတၢ်ဘူၣ်, အန့ၣ် ပန့ၢ်အတန့ၢ်အဒ်လဲၣ်ကလဲၣ်, အဂၤအိၣ်လၢ တၢ်ခီဖျိဒၣ်ဝဲ, တၢ်ခီဖျိဒၣ်ဝဲ, အအိၣ်ဝဲဒၣ်အဂ့ၢ်အကျိၤလၢခံလၢပျၢၤလံ လၢစမံးဖုတကၢ်အီၤလံ, လၢကစၢ်သူကစၢ်ယွၤအိၣ်ဒံး အမၤဘူၣ်တၢ် လၢကစၢ်စီၤပၤလဲၤမၤဘူၣ်တၢ်ဒီး တန့ၢ်စရဲၣ်ထံး အစရဲၣ်ထံးဝဲဒၣ် လၢတၢ်ကဝံကလါလၢပကိးလၢ เปรต န့ၣ် ဘၣ်ဘျီအိၣ်မး, ဘၣ်လီၤပပုၢ်ပဝဲၢ်ပမိၢ်ပပၢ်ပဖံဖုန့ၣ် ဘၣ်တၢ်ဒဲးဘူၣ်ဒဲးဘါဘျီက့ၤစ့လဲၤစ့, ဘၣ်ဘျီမ့ၢ်မၤဘူၣ်တၢ်ဒီးပဆၢတၢ်ဘူၣ်တၢ်ဘါ, ဘၣ်ဘျီအိၣ်ဒံးက့ၤနီၤ ပှၤကညီဘၣ်ဂၤဧၢ, ဘၣ်ဂၤဆိးက့နၤ, ပမၤဘူၣ်မၤတၢ်ဆၢတၢ်ဘူၣ်တၢ်ဘါယီၤ, ဟ့ၣ်တုၤလၢ ပှၤဂၤန့ၣ် ပှၤဂၤန့ၣ် ဟ့ၣ်လၢဘံၣ်မုၢ်စၢ်ဖှံ